လၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တဂီၤညါအံၤ ပကလဲၤကွၢ်သကိးတၢ်ကစီၣ်ဘၣ်ဃးဒီး Putin အတၢ်စံးတၢ်ကတိၤ ဘၣ်ဃးဒီး Ukraine အတၢ်ဒုးတၢ်ယၤသ့ၣ်တဖၣ်အဂ့ၢ်အကျိၤန့ၣ်လီၤ. တၢ်ကစီၣ်တခါန့ၣ် ယဟံးန့ၢ်ဝဲဒၣ်လၢယိၤအတၢ်ကစီၣ်သန့တခါ အမံၤလၢ Daily News Online ကွဲးလီၤဝဲဒၣ်တၢ်ကစီၣ်ခိၣ်တီကကးအံၤ တဲဝဲဒၣ် ปูตินลั่น เดินหน้ารบในยูเครน ถ้าไม่สามารถมีข้อตกลงสันติภาพร่วมกัน အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ အဝဲပာ်ဖျါထီၣ်ဝဲဒၣ် Putin ရၢစံယါကီၢ်ခိၣ်အတၢ်ကတိၤကကးအံၤ တဲဝဲဒၣ်လၢ တၢ်ပတုာ်တၢ်ခးတၢ်မုာ်တၢ်ခုၣ်ဒီး Ukraine ပမၤအီၤမ့ၢ်တကဲထီၣ်ဘၣ်န့ၣ် ကျဲအိၣ်က့ၤဒၣ်တၢ်ထဲတဘိ လၢပကဘၣ်ဒုးကဒီးဝဲဒၣ် Ukraine ဆူမဲာ်ညါရုၢ်ရုၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, ဒီးတၢ်လၢယသ့ၣ်ညါန့ၣ်ဒုး ဒ်သိးဒီးပထံၣ်ဘၣ်လၢအပူၤကွံာ်အသိးမး Ukraine အကီၢ်ခိၣ် Zelensky ဂုာ်ကျဲးစၢး ကတိၤသကိးတၢ်လၢမဲာ်သကိးမဲာ်ဒီး Putin အဘျီသ့ၣ်တဖၣ်အဘျီ မၢအမဲရကၤကျဲၤန့ၢ်အီၤဒီးအိၣ်က့ၤ ကတိၤခီဖျိလၢကထံၣ်လိာ်သးသၢကပၤ အမဲရကၤ အဝဲဒၣ် Zelensky ဒီး Putin ဒီးအိၣ်က့ၤ ဘၣ်ဆၣ်သနာ်က့ဒီး ကတၢၢ်ကတၢၢ်ဘျီန့ၣ် Putin တဟဲဘၣ်, တထံၣ်လိာ်သးဒီး Zelensky ဘၣ်. ဝံၤဘျီန့ၣ်ဒီး ပထံၣ်ဘၣ်ဖဲအပူၤကွံာ် Trump သနာ်က့ဂုာ်ကျဲးစၢးတပှၢ်ပှၢ်က့ၤလီၤ ဆီၣ်လီၤသူၣ်ဆီၣ်လီၤသး ဟ့ၣ်ဝဲဒၣ် Putin တၢ်ဆၢကတီၢ် လၢကလဲၤထံၣ်လိာ်သးလၢ Alaska လၢအမဲရကၤအတၢ်လီၢ်တတီၤ ကတိၤသကိးဘၣ်ဃးဒီးတၢ်ပတုာ်တၢ်ခးလၢ Ukraine အကီၢ်ပူၤအံၤလီၤ. ဘၣ်ဆၣ်သနာ်က့ဒီး တၢ်အိၣ်ဖှိၣ်တဘျီန့ၣ်ဒီး တၢ်ကဲထီၣ်ပာ်ထီ တအိၣ်ထဲန့ၣ်တၢ်ဘၣ်. ဒီးပထံၣ်ဒီးပသ့ၣ်ညါစ့ၢ်ကီးလၢအမဲရကၤကီၢ်ခိၣ် Donald Trump နာ်က့ ပှၤတၢ်ဘၣ်အီၤဘျဲၣ်က့ၤလီၤ. ဒီး Putin တဂၤအံၤ အတၢ်သကဲးပဝးတခါအံၤန့ၣ် အဃိသတးဒီးန့ၣ် ပထံၣ်ဘၣ်လၢ အမဲရကၤကီၢ်ခိၣ်ဂုာ်ကျဲးစၢးအဘျီသ့ၣ်တဖၣ်အဘျီလီၤ လၢကမၢဝဲဒၣ် Putin န့ၣ် မၤတၢ်ပတုာ်တၢ်ခးဒီး Ukraine အဃိသတးဒီးန့ၣ် ပထံၣ်ဘၣ်လၢ Putin န့ၣ် တပာ်လုၢ်ပာ်ပှ့ၤတကနၣ်ဃုာ်နီၢ်ဆိဝဲဒၣ်ဘၣ်. အဃိသတးဒီးအတၢ်စံးတၢ်ကတိၤတဂီၤညါအံၤ ယကနၣ်တဘၣ်ဘၣ်. တဲဝဲဒၣ်လၢပမၤတၢ်ပတုာ်တၢ်ခးတၢ်မုာ်တၢ်ခုၣ်ဒီး Ukraine မ့ၢ်တန့ၢ်ဘၣ်န့ၣ် ပကဘၣ်ဒုးကဒီး Ukraine ခါဆူညါလီၤ. ပှၤကိးနၤလံဒီး နတလဲၤ, နလဲၤလံန့ၣ်ဒီး နတအၢၣ်လီၤလၢနကမၤတၢ်ပတုာ်တၢ်ခး, နဂ့ၢ်နကျိၤအါ, အ့ၣ်အါဆံၣ်အါ, တၢ်တခါအံၤ ယကနၣ်ဃီၤ ကတၢၢ်ကတၢၢ်အဝဲကပာ်အၢပာ်သီဝဲဒၣ်လၢ Ukraine လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 4/9/2025 ဖဲဂီၤခီ 8 နၣ်ရံၣ် 13 မံးနံးဖဲအပူၤကွံာ်အံၤ တၢ်ကစီၣ်ပာ်ဖျါထီၣ်ကဒီးဝဲဒၣ်ဆူမဲာ်ညါ တဲဝဲဒၣ်ထံဂုၤကီၢ်ဂၤအတၢ်ကစီၣ်န့ၣ်ဒီး အဝဲပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤတခါအံၤ, တဲဝဲဒၣ်လၢ Vladimir Putin ရၢစံယါအကီၢ်ခိၣ် အဝဲပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ် ဖဲမဟါတနံၤ, ဖဲမုၢ်သၢနံၤဖဲအပူၤကွံာ် ဘၣ်ဝဲဒၣ်ဖဲ Putin န့ၣ်ဒီး လဲၤဝဲဒၣ်လၢတရူးကီၢ်, ဒီးတိၢ်လီၤဝဲဒၣ်သးဒီး Xi Jinping တရူးအကီၢ်ခိၣ်, လဲၤဝဲဒၣ်လၢတရူးကီၢ်န့ၣ်ဒီး တရူးကွဲးအီၤလၢအဝဲ တရူးန့ၣ်မၤဝဲဒၣ် ယိၤတဲဝဲဒၣ် กิจกรรมเนื่องในโอกาสครบรอบ 80 ปี วันแห่งชัยชนะในสงครามโลกครั้งที่สอง ที่จัตุรัสเทียนอันเหมิน အဝဲတရူးမၤဝဲဒၣ် တၢ်မၤနၢၤအမုၢ်နံၤ စးထီၣ်ဝဲဒၣ်လၢတၢ်ဒုးဖးဒိၣ်ခံဘျီတဘျီဝံၤအလီၢ်ခံ ထီၣ်ဘးဝဲဒၣ်အနံၣ် 80 တၢ်လီၢ်တၢ်ကျဲန့ၣ်ဒီး မၤဝဲဒၣ်လၢတရူးကီၢ်လီၤ. အဃိန့ၣ်ဒီး Putin န့ၣ် ပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ် ကကန့ၣ် အဝဲတဲဝဲဒၣ်ကကအံၤ တဲဝဲဒၣ်လၢ ทหารรัสเซียกำลังรุกคืบจากทุกทิศทางในทุกแนวรบของสมรภูมิยูเครน တဲဝဲခဲခါအံၤန့ၣ် ပဝဲဒၣ် Russia သုးန့ၣ်ဒီး ပတဖိနုာ်ဃီၤဝဲဒၣ်လၢ Ukraine အကီၢ်ပူၤ လၢကျဲကိးဘိဒဲးလီၤ. ทุกทิศทาง ကျဲကိးဘိဒဲး လၢကလံၤကျါမ့ၢ်ဂ့ၤ လၢထံကျါမ့ၢ်ဂ့ၤ လၢခိသူခိၣ်မ့ၢ်ဂ့ၤ လၢခိသူခိၣ်န့ၣ်ဒီး ပလဲၤဖးညါကျဲအဘိဘိတဲဝဲဒၣ်. အဃိသတးဒီးန့ၣ် ခဲခါအံၤန့ၣ် တဲဝဲဒၣ်လၢ ပတၢ်ဟူးတၢ်ဂဲၤဒိၣ်ဒိၣ်မုၢ်မုၢ်လၢ Ukraine အကီၢ်န့ၣ် ခဲခါအံၤ ဒုးလီၤစှၤကွံာ်ဝဲဒၣ် Ukraine သ့ၣ်တဖၣ်န့ၣ် အတၢ်သ့တၢ်ဘၣ်လၢသုးတကပၤ, ဒီးခဲခါအံၤန့ၣ် Putin တဲဝဲဒၣ်လၢ Ukraine အသုး ပတီၢ်လၢကတဖိဒုးနီၢ်စံၣ်ကွံာ်ပှၤအဂီၢ်န့ၣ် ခဲခါအံၤတအိၣ်လၢၤဘၣ် တဲဝဲဒၣ်. ကွဲးလီၤဝဲဒၣ်လၢယိၤကျိာ် တဲဝဲ จนไม่สามารถเป็นฝ่ายจู่โจมรัสเซียได้อีก အဲၣ်ဒိးစံးဝဲဒၣ်လၢခဲခါအံၤန့ၣ်ဒီး Ukraine န့ၣ် မၤက့ၤဝဲဒၣ်တၢ်သ့တခါလီၤ. လၢဘၣ်အိၣ်ခိးဒီသဒၢက့ၤပှၤ, ပလဲၤတုၤလၢအတၢ်လီၢ်အဝဲဘၣ်ဒီသဒၢပှၤ, ဒီသဒၢလိာ်သးမ့ၢ်န့ၢ်ဒီးန့ၢ်, မ့ၢ်တန့ၢ်ဘၣ်န့ၣ်ဒီး ဘၣ်ဂုၤကဒါက့ၤအလီၢ်ခံ ဖဲဂုၤလီၢ်ခံခါဒီး Russia န့ၣ် အါထီၣ်ကဒီးဝဲတၢ်လီၢ်တဘျီတပျၢ်တဘျီတထါတဘျီ တစဲးတဘျီ 1 ကံလိကကန့ၣ်န့ၣ် အဲၣ်ဒိးစံးဝဲဒၣ်ကကန့ၣ် မ့မ့ၢ်လၢ Ukraine ကတဖိဒုးဖျိးကွံာ်အသုဝဲသ့ၣ်တဖၣ်အဂီၢ်န့ၣ် no အလဲၤသးတသ့လၢၤဘၣ် တဲဝဲဒၣ်ကကန့ၣ်. ဝံၤဘျီန့ၣ်ဒီး တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါကကအံၤ အဝဲကွဲးဝဲဒၣ်လၢယိၤကျိာ် ทั้งนี้ ปูตินย้ำว่า รัสเซียยังคงต้องการให้มีการบรรลุข้อตกลงสันติภาพกับอีกฝ่าย Putin ပာ်ဖျါထီၣ်ဝဲတဲဝဲတမံၤဂ့ၤတလါဂ့ၤ ပဝဲဒၣ် Russia ကီၢ်န့ၣ်ဒီး ပအဲၣ်ဒိးမၤတၢ်ပတုာ်တၢ်ခး မၤတၢ်မုာ်တၢ်ခုၣ် ဒီးအဝဲတကပၤလီၤ တဲဝဲ. မ့ၢ်အမ့ၢ်က့ၤတဲတၢ်တခါန့ၣ် လဲၤတဲလၢဆွံၣ်ခံပူၤန့ၣ် လဲၤအိးထီၣ်ဆွံၣ်မဲာ်ဘျီတဲတၢ်ဒီးဆွံၣ်ခံပူၤန့ၣ် ယကနၣ်ဝဲဒၣ်သၣ်ကထီဒါခီ ယထံၣ်လၢအပူၤကွံာ်န့ၣ်ဒုး ပှၤဂုာ်ကျဲးစၢးတပှၢ်ပှၢ်လီၤ. Donald Trump န့ၣ်လီၤ မ့ၢ်တဲလိာ်ဂုာ်ကျဲးစၢးတၢ်ဖးမး လၢာ်ပူၤလၢာ်ချၢလီၤ. ဒ်သိးဒီး တၢ်ပတုာ်တၢ်ခးကကဲထီၣ်အဂီၢ် ပှၤ Putin န့ၣ် တၢ်သွံၣ်ဘျံးလၢန့ၣ်ပာ်တထံၣ် ဘျံးလၢန့ၣ်ပာ်တထံၣ် ယကွၢ်ဃီတဘျီလဲၣ်တၢ်အံၤ ဖီၣ်တံၢ်ဒဲတပလ့ၤမဲာ်ဝဲထးထးထးကလါထံၣ် ဒီး Donald Trump တဂၤနာ်က့န့ၣ် ယကွၢ်ကဲပှၤဒူပှၤဃိသူၣ်ဂဲၤဖးခူနၤ မ့ၢ်တိၢ်ဒီးပှၤတဂၤအံၤန့ၣ် အလီၤဘျ့လီၤ မ့ၢ်အဘၣ်မတၤလဲၣ်သ့ၣ်ညါဘၣ်. အဃိသတးဒီးန့ၣ်ဒီး မၤတဘၣ်ဘၣ်တၢ်တခါအံၤ အတဲဝဲဒၣ်ယကန့ၣ်မး Putin န့ၣ် တဲဝဲဒၣ်လၢသးဘၣ်သးမၤတၢ်ပတုာ်တၢ်ခးဒီး အဝဲပာ်ဖးညါလဲၣ်ကိၣ်တဲဝဲဒၣ် อย่างไรก็ตาม หากแนวทางนั้นไม่สามารถเกิดขึ้นได้ รัฐบาลมอสโกไม่มีทางเลือกอื่นนอกจากแก้ไขสถานการณ์โดยใช้มาตรการทางทหาร ထံၣ်န့ၣ် တဲဝဲဒၣ်လၢတၢ်မုာ်တၢ်ခုၣ်မ့ၢ်တကဲထီၣ်ဘၣ်သၢပျၢၤန့ၣ်ဒုး ကျဲလၢဂၤလိၣ်ဘၣ် ပဝဲဒၣ် Moscow ပဒိၣ်အံၤန့ၣ်ဒုး အိၣ်က့ၤဒၣ်တၢ်ကျဲထဲတဘိလီၤ လၢပကဘၣ်ဃဲၣ်လီၤဘှါရှဲဆိတၢ်ဂ့ၢ်တၢ်ကျိၤသ့ၣ်တဖၣ်လၢသုးန့ၣ်လီၤ. တၢ်နဘၣ်သးခးနဘၣ်သးအီၣ်ပှၤထံပှၤကီၢ်ဖးယံာ်လံ တဲမုာ်နၢ်တဲဂ့ၤလီၤဒၣ်ဝဲအသးကကန့ၣ်လီၤ. ပှၤသ့ၣ်ညါခဲလၢာ်ခဲဆ့လီၤလၢနၤန့ၣ်န့ၣ် နတဘၣ်သးမၤတၢ်ပတုာ်တၢ်ခးဘၣ်, နဘၣ်သးမၤဘျဲးကွံာ် Ukraine အကီၢ်ခဲလၢာ်ခဲဆ့မ့ၢ်ဝံၤမးလီၤ. မ့ၢ်န့ၢ်ဘၣ်ပှၤကီၢ်ခဲလၢာ်မးလီၤ ယဆိကမိၣ်သး. ဝံၤဘျီန့ၣ်ဒီးကွဲးကဒီးဝဲဒၣ်ဆူမဲာ်ညါ และทิ้งท้ายว่า หากประธานาธิบดี โวโลดีมีร์ เซเลนสกี ผู้นำยูเครนต้องการพบ ให้เดินทางมาที่กรุงมอสโก Ukraine စံးက့ၤဝဲဒၣ် ဆူမဲာ်ညါတဲဝဲဒၣ်လၢ Ukraine အကီၢ်ခိၣ် Zelensky တၢ်မ့ၢ်အဲၣ်ဒိးထံၣ်သးန့ၣ်ဒီး ထီဘိတဲဝဲဒၣ် လဲၤထံၣ်သးလၢ Moscow သ့လီၤ. ဒီးမ့မ့ၢ်ကၢ်ခီန့ၣ် တဲသ့မးန့ၣ် ဒီးအပူၤကွံာ်ခီ Zelensky အဲၣ်ဒိးထံၣ်နၤလဲၣ်ခိၣ်ဒီး နဲဒၣ်ခီနတဟဲထံၣ်ဘၣ်. အဝဲ အမဲရကၤကီၢ်ခိၣ်နာ်က့ကျဲၤလဲၣ်ခိၣ်က့လီၤ လၢကထံၣ်လိာ်သး Putin တဟဲဘၣ်. ကတၢၢ်ကတၢၢ်ကဘျီတဲကးဝဲဒၣ်လၢအသီတမံၤ မ့ၢ်ပှၤလဲၤထံၣ်အီၤလၢ Moscow လဲၤလၢနတၢ်လီၢ်တၢ်ကျဲနတၢ်န့ၣ် မ့ၢ်ကဖီၣ်တံၢ်ဃာ်ပှၤကညီလၢ်သ့တၢ်အံၤ. တၢ်ဝဲန့ၣ်တမ့ၢ်တၢ်ဂ့ၤဘၣ်. ပှၤတၢ်လၢ Putin န့ၣ် အမၤတၢ်သ့ မ့ၢ်ဖီၣ် Zelensky နာ်က့ တမ့ၢ်လၢကခဲဝဲဒၣ်ဘၣ်. ဟီၣ်ခိၣ်ဒီဖျၢၣ်ပာ်ဒ့ၣ်ပာ်ကမၣ်ဝဲနာ်က့န့ၣ် တမ့ၢ်လၢ အဝဲကဒိးနုာ်ဒိးနၢ်ဘၣ်ယဲ ကဆဲးတအၢပၠးနၢ်ဃဲဃဲဃဲ တၢ်ဘၣ်န့ၢ်အသး. အဝဲ Zelensky မ့ၢ်လဲၤဒ်လီၤလၢအသွ့ပူၤလံ ကၢတံၢ်ဂၤသွ့ခိၣ် အဝဲဒဲတံၢ်လီၤဝဲထးထးထးလၢဟီၣ်ခိၣ်ဖျၢၣ်ခိၣ်န့ၣ် ကတၢၢ်လီၤအဝဲန့ၣ်. ယဆိကမိၣ်သးယကန့ၣ်မး တၢ်ကူၣ်န့ၣ်ကအိၣ်အဝဲန့ၣ်လီၤ. ခီပညီန့ၣ် ဒီးတကဲးဝဲဒၣ်လၢ Zelensky န့ၣ်ကလဲၤလၢ Moscow မ့ၢ်လဲၤန့ၣ်ဒုးဘျးလံအဝဲန့ၣ်. ဝံၤဘျီန့ၣ်ဒီးကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ် อีกด้านหนึ่ง นายเซอร์เกย์ ลาฟรอฟ รัฐมนตรีกระทรวงต่างประเทศรัสเซียกล่าวว่า รัฐบาลมอสโกยังคงเดินหน้าทางการทูต เพื่อให้ประชาคมระหว่างประเทศรับรองพื้นที่บางส่วนในยูเครน Sergey Lavrov အဝဲက့ၤဝဲဒၣ် Russia အထံဂုၤကီၢ်ဂၤဝဲၤကျိၤခိၣ် ပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ် Moscow အပဒိၣ် ခီပညီ Russia အပဒိၣ်န့ၣ် ခဲခါအံၤန့ၣ်ဒုး ပဂုာ်ကျဲးစၢးထံၣ်လိာ်သးဒီး ထံဂုၤကီၢ်ဂၤကီၢ်အါဘ့ၣ် ပလဲၤထံၣ်လိာ်သးဒီးထံဂုၤကီၢ်ဂၤကီၢ်အါဘ့ၣ်န့ၣ် တမ့ၢ်တၢ်နီတမံၤဘၣ် တဲဝဲဒၣ် ပမၢထံဂုၤကီၢ်ဂၤသ့ၣ်တဖၣ်န့ၣ် အၢၣ်လီၤတူၢ်လိာ်န့ၢ်ပှၤ အၢၣ်လီၤတူၢ်လိာ်န့ၢ်ပှၤလၢတၢ်လီၢ်တၢ်ကျဲလၢပလဲၤဟံးန့ၢ်အီၤ လၢ Ukraine အကီၢ်သ့ၣ်တဖၣ်န့ၣ် ဒ်သိးတကကဲထီၣ်ပတၢ် ဒ်သိးတကကဲထီၣ်ပတၢ်အဂီၢ် ဝံသးစူၤအၢၣ်လီၤစၢၤန့ၢ်ပှၤတက့ၢ် တဲဝဲဒၣ်. တၢ်လီၢ်တၢ်ကျဲသ့ၣ်တဖၣ်ဒ်အမ့ၢ်ဝဲဒၣ် Donetsk, Luhansk, Kherson, Zaporizhzhia တၢ်လီၢ်သ့ၣ်တဖၣ်န့ၣ် တဲဝဲဒၣ် မၢဝဲဒၣ်ထံဂုၤကီၢ်ဂၤ အၢၣ်လီၤ confirm စၢၤအီၤ လၢတၢ်လီၢ်သ့ၣ်တဖၣ်န့ၣ် ကဲထီၣ် Russia တၢ်လံ. ဒီးတခါန့ၣ် တဲဝဲဒၣ်လၢ Crimea, Crimea န့ၣ်ဒီး လၢအဝဲ 57, 67, 68 လၢအပူၤကွံာ် 11 နံၣ်လံ လၢအဝဲဒၣ် Russia လဲၤဂုာ်န့ၢ်ဆူၣ်ဝဲဒၣ် Ukraine အတၢ်လီၢ်သ့ၣ်တဖၣ်န့ၣ် Donetsk, Luhansk, Kherson, Zaporizhzhia ဒီး Crimea သ့ၣ်တဖၣ်န့ၣ် မၢဝဲဒၣ်ထံဂုၤကီၢ်ဂၤ အၢၣ်လီၤတူၢ်လိာ်စၢၤအီၤ လၢအကဲထီၣ် Russia တၢ်လံၤန့ၣ်တက့ၢ်. တဲဝဲဒၣ် တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲယဆိကမိၣ်သးမ့ၢ်တၢ်တိာ်ပာ်အဒိၣ်ကတၢၢ် လၢ Russia အဂီၢ်လီၤ. တိာ်ပာ်ဝဲဒၣ်ဒိၣ်ဒိၣ်မုၢ်မုၢ်လၢ ကန့ၢ်ဝဲဒၣ် Ukraine အတၢ်လီၢ်တၢ်ကျဲသ့ၣ်တဖၣ်အံၤလီၤ. အဃိန့ၣ် အတၢ်မုၢ်လၢ်တိာ်ပာ်မ့ၢ်ကဲထီၣ်ပာ်ထီခဲလၢာ်မးန့ၣ်ဒီး အမ့ၢ်ကစးထီၣ်ကတိၤတၢ်မုာ်တၢ်ခုၣ်မးန့ၣ်ဒီး ကကတိၤဝဲဒၣ်. မ့မ့ၢ်ခဲခါအံၤန့ၣ် ဒ်ယဆိကမိၣ်သးနကိးဒီး ရဲသံပၢ်ကၢနာ်က့ အတကနၣ်ဃုာ်နၤဘၣ်, လီၤဘှံးလီၤတီၤဃီလီၤလီၤ. အဃိသတးဒီးန့ၣ်ဒီး ခဲခါအံၤကီၢ်လၢအလီၤသးကညီၤကတၢၢ်ဒုးမ့ၢ်ဝဲဒၣ် Ukraine န့ၣ်လီၤ. မၤတဘၣ်ဘၣ်, နဒုၣ်နဒါလၢအဂံၢ်ဘါဆူၣ်န့ၢ်နၤ, ဒိၣ်န့ၢ်နၤ, ကယူၢ်လီၤနၤတဘျီတစဲး, တဘျီတစဲး, တဘျီတစဲး တၢ်တခါအံၤန့ၣ်ဒုး အသုဝဲသ့ၣ်တဖၣ်န့ၣ် ဒ်သိးဒီး Russia သုတယူၢ်အီၤတဂ့ၤန့ၣ်ဒုး ဂုာ်ကျဲးစၢးဝဲဒၣ်တၢ်ဖးမဲာ်ညါ လၢာ်ဂံၢ်လၢာ်ဘါက့ၤလီၤ. ဃ့ထီၣ်တၢ်မၤစၢၤ မၤစၢၤယၤ, မၤစၢၤယၤ ပမ့ၢ်တဲဒ်သိးဒီးမုၢ်ဆ့ၣ်မုၢ်ဂီၤတၢ်ကတိၤန့ၣ် နီၢ်ကိးကၠိအမဲရကၤ အမဲရကၤမၤစၢၤယၤ, ကိးကၠိ UK UK မၤစၢၤယၤ, ကိးကၠိပှၤလၢမၤစၢၤအီၤသ့ၣ်တဖၣ်န့ၣ် မၤစၢၤယၤ, မၤစၢၤယၤ. မ့မ့ၢ်အမဲရကၤန့ၣ်ဒုး အိၣ်ဒၣ်တၢ်လၢ ပကတဲတ့ၢ်မးလၢ မၤစၢၤဝဲဒၣ်သ့ခီဖျိလၢကဲ နီၢ်ခါခါအံၤနကလီၤအုးထံမ့ၢ်ယၤ, ယစုၣ်ဃီၤန့ၢ်နၤပျံၤ, နကစၢ်ဟဲက့ၤပီၢ်ကဒါက့ၤထံ, အနီၢ်ကီၢ်န့ၣ်ဒုးမ့ၢ်ကွံထုးထီၣ်ဒုး ကွံထုးထီၣ်ပကသ့ဧါသု, အိၣ်ဒီးတၢ်စုၣ်ဃီၤန့ၢ်ဝဲဒၣ်ပျံၤတၢ်လီၤ. ယကွၢ်ပှၤမၤလၢအမၤစၢၤတၢ်သ့ၣ်တဖၣ်န့ၣ်ဒီး ခဲခါအံၤမး မၤစၢၤသ့ဒၣ်တၢ်ပတီၢ်တုၤန့ၣ်လီၤ. အဃိသတးဒီးန့ၣ်ဒီး မုၢ်တနံၤယဆိကမိၣ်သး မ့ၢ်ပျဲယံာ်ထီၣ်ယံာ်ထီၣ်ဒီး အဝဲ Russia ယူၢ်ဝဲဒၣ်လၢာ်လီၤ ကီၢ်တဘ့ၣ်. အဝဲန့ၣ်ဒီး မ့ၢ်ဝဲဒၣ်တၢ်ဒိတၢ်တဲာ်လၢအလီၤပျံၤလီၤဖုးတခါ လၢထံဒိၣ်ကီၢ်ဒိၣ်မၤနၢၤအီၣ်ဃီၣ်တၢ် အပတီၢ်တုၤလၢ ပှၤတြီတဘူၣ်ပှၤတြီတသ့ဘၣ် တၢ်တခါန့ၣ် တၢ်လီၤပျံၤဒိၣ်မး. ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.